တနံၤညါအံၤ ပတဲပၠးသုလၢထံဂၤကီၢ်ဂၤတၢ်ကစီၣ်နီၤ, တၢ်တခါန့ၣ် စီဆူဒၣ်, ဒွးဘၣ်လီၤမ့ၢ်ယၤ စီဆူဒၣ်, စီဆူဒၣ်, စီဆူဒၣ်န့ၣ် ကဲဝဲထံကီၢ်တဘ့ၣ်လၢ တဲစီဆူဒၣ်လၢဖုသရၣ်, ဆူဒၣ်လီၤ တမ့ၢ်စီဆူဒၣ်ဘၣ်နီၤ တဲတၢ်ကမၣ်, အဃိန့ၣ် ဆူဒၣ်န့ၣ် ကဲတၢ်အ့ၣ်လိာ်ဝါလိာ် ကဲတၢ်တုၤလိာ်သးယၤလိာ်သးလၢထံကီၢ်ဝဲန့ၣ်ဒုး ပှၤနံၣ်တဖၣ်ဒံၣ်တမီၢ်လၢၤယဲၢ်ဘၣ် အဃိန့ၣ်ဒီး ခဲခဲအံၤနာ်က့တၢ်ကစီၣ်ဟးထီၣ် လၢပှၤကွဲးတၢ်ကစီၣ်တဂၤအီၤဒီးကွဲးဝဲဒၣ်လၢ မ့ၢ် humanitarian crisis ပှၤတအီၣ်ဘၣ်အီဘၣ်ဝဲ ပှၤလီၤဒိလီၤပှၤနာ်က့န့ၣ် ကိးဝဲဒၣ်လၢ ethno mercenary ခီမီလၢ ဆူဒၣ်ကီၢ်န့ၣ် ခဲခဲန့ၣ် မၤသးဒီးပယီၤကီၢ်လံ, ကလုာ်ဒီးကလုာ်န့ၣ် အိၣ်ဒီးကစၢ်သုး ကလုာ်ဒီးကလုာ်န့ၣ် အိၣ်ဒီးကစၢ်သုးလီၤ ဒုးလိာ်သးယၤလိာ်သး, နၤမါတပူၤ ယၤအီၣ်တပူၤ နၤလဲၤတပူၤ ယၤလဲၤတပူၤ နၤတိနၤခးယၤခး, တၢ်န့ၣ်ဘံဘူစၢၤသၢ, ဆူဒၣ်တၢ်အိၣ်သးဒီးပယီၤကီၢ်န့ၣ် ဒ်သိးသိးလီၤ. နာ်က့န့ၣ် ဆူဒၣ်တၢ်အိၣ်သးခဲဒီး ပှၤလၢအိၣ်လၢကီၢ်လၢဆူဒၣ်ကီၢ်ပူၤလၢ အကဂဲၤလိာ်ထံသဘျ့ကီၢ်သဘျ့ဒ်တအိၣ်ယဲၢ်ဘၣ်. မ့ၢ်လၢတၢ်လၢဆူဒၣ်ကီၢ်န့ၣ် အကဲဝဲဒၣ် federal လံမး, ကဲ federal လံအဃိန့ၣ်ဒီး အတၢ်န့ၣ်ကတၢၢ်လံဖဲန့ၣ် အိၣ်ဒၣ်ကလဲၤဘၣ်အ့ၣ်လိာ်သး ဘၣ်ဝါလိာ်သးဒီးယံာ်ဒီးပၢၤလီၤဝဲဆူဒၣ်ကီၢ်မးလီၤ. အဃိန့ၣ် အဝဲနကွၢ်လီၤဘၣ်လီၤမ့ၢ်ဧါ, နထံၣ်လီၤဝဲတရူးချံဒုး တရူးချံဒီးကျိရၢၢ်ဒုး နဒွးဘၣ်လီၤမ့ၢ်ဧါ. အဝဲန့ၣ် တၢ်အိၣ်သးဒီးတလီၤဆီလၢပယီၤကီၢ်ဘၣ် အဝဲန့ၣ်ကွၢ်ဝဲဆူဒၣ်, ဆူဒၣ်ဟီၣ်ခိၣ်ဂီၤအိၣ်လၢအံၤန့ၣ် ဆူဒၣ် သုမ့ၢ်ထံၣ်ကွၢ်ဆူဒၣ်န့ၣ်, ဆူဒၣ်န့ၣ်အိၣ်ဘူးဝဲဒၣ်ဒီး ဆူဒၣ်န့ၣ်အိၣ်ဘူးဝဲဒၣ်ဒီးကီၢ်မနုၤဒ်တဘ့ၣ်လဲၣ်န့ၣ် ကမၤန့ၢ်သုကဲး, ဘၣ်တိၢ်နီၣ်ကဲးနၤ အဃိန့ၣ် ဆူဒၣ်န့ၣ်အိၣ်ဝဲဖဲဖဲအံၤ, ဆူဒၣ်န့ၣ်အိၣ်ဘူးဝဲဒီး ဆၣ်နာ်က့ပှၢ်တဃဲးယံာ်လီၤ, အဝဲ Egypt, Libya လၢအပူၤကွံာ်န့ၣ် သုကနၣ်ဝဲဒၣ် Libya ဒၣ်န့ၣ် ပူထီၣ်က့ၤအခိၣ်အနၢ်, အိၣ်ဘူးဝဲဒီးစီၣ်ဆူဒၣ်, စီၣ်ဆူဒၣ်န့ၣ် အဝဲထုးဖးက့ၤသးလၢဆူဒၣ်မးနီၤ, အိၣ်ဘူးဝဲဒီး Ethiopia, Eritrea ဒီးအိၣ်ဝဲဒၣ်ဒီး Central Africa, Republic of Africa, ကီၢ်ဒူၣ်အံၤ ကီၢ်အ့ၣ်လိာ်သးဒီဖှဲးန့ၣ် အဝဲဒၣ် အဝဲန့ၣ်ဆူဒၣ်မးနီၤ, ဆူဒၣ်အဝဲကွဲးဝဲဒၣ်ဆူဒၣ် ပၠးသုဆူဒၣ်ဝဲနီၤ, အဝဲန့ၣ် တၢ်အိၣ်သးန့ၣ် ဖးဃုညါဆူဒၣ်န့ၣ်, ဒီး တတဲပၠးသုလၢအဂ့ၢ်အကျိၤဘၣ်, အဲၣ်ဒိးတဲဝဲဒၣ်လၢအဝဲသူဝဲတၢ်ကတိၤတဖၣ်လၢဆူဒၣ်, ဆူဒၣ်ဝဲဒၣ် ထံလီၢ်ကီၢ်ပူၤတၢ်ဒုးတၢ်ယၤနာ်က့န့ၣ် တဲဝဲဒၣ်လၢ ဘၣ်ဒိဝဲဒၣ် ထံဖိကီၢ်ဖိကမျၢၢ်သ့ၣ်တဖၣ်ဒီးကွဲးလီၤဖဲမး ဘၣ်ဒိမုၢ်ကျိၤဝဲၤကွာ်သ့ၣ်တဖၣ်မးနီၤ, အဝဲန့ၣ်ထံကီၢ်တဘ့ၣ်လၢအဲၣ်ဒိးတဲပၠးသုဆူဒၣ်နီၤ, ဆူဒၣ်လဲၤဒီးဆူညါတဘ့ၣ်ဒီး ဆူဒၣ်တဘ့ၣ် ဆူညါတဘ့ၣ်အဂီၢ်န့ၣ်န့ၣ် ဆူညါတဘ့ၣ်ဒီးန့ၣ် Bangladesh, အဝဲ Bangladesh န့ၣ် အိၣ်ဒီးဘူးဒီးကီၢ်ပယီၤ, Bangladesh န့ၣ် ခီဖျိလၢ ခဲခဲန့ၣ် သုကနၢ်ဟူလီၤ တၢ်ပှ့ၤထီၣ်လီၤ မုၢ်ကျိၤဝဲၤကွာ်န့ၣ် လီၤတချုးလၢကီၢ်ကိးဘ့ၣ်ဒဲးလီၤအဃိန့ၣ် Bangladesh နာ်က့န့ၣ် ခဲခဲန့ၣ် အိၣ်ဝဲဒၣ်ဒီး အဝဲဒၣ်ပှၤပူထီၣ်လီၤတၢ်လၢ Bangladesh ဒီး Bangladesh န့ၣ် အဝဲဒၣ် ကလဲၤပိၢ်စၢ်ဒီးသုးဟံးတၢ်စိတၢ်ကမီၤဒ်တမ့ၢ်တဝါယံၤဘၣ်နာ်က့ ဖျါလၢကဲကဒဲသိးလၢ martial law မး ခီမီပဒိၣ်န့ၣ် အ့ၣ်လိာ်တၢ်ကလုၢ်လၢသုးသ့ၣ်တဖၣ်န့ၣ် ကဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢဒီး အဝဲန့ၣ် Bangladesh မးနီၤ, Bangladesh န့ၣ် အိၣ်ဘူးဒီးကီၢ်ပယီၤလီၤ. အဝဲန့ၣ် အဝဲ Bangladesh မးနီၤ, ဒီးသုးသ့ၣ်တဖၣ်န့ၣ် အိၣ်ခိးဝဲဒၣ်ပဒိၣ်ပပှၢ်ရူတ့သ့ၣ်တဖၣ်, ဒီး အတၢ်ဂ့ၢ်ကီန့ၣ် အိၣ်တဘျုးခါညါ, ဒီးဘၣ်ဃးလၢ Bangladesh န့ၣ် ကိးဝဲဒၣ်လၢ opposition ဒ်သိးပယီၤကီၢ်န့ၣ် အဝဲတဒူၣ်မ့ၢ်နၢၤဝူကွၢ်တမုာ် အဝဲဒူၣ်ကမုာ်နၢၤတမုာ် အဝဲန့ၣ်တၢ်ဂ့ၢ်ပာ်န့ၣ်ပာ်မးနီၤ. အဃိန့ၣ် ယတဲပၠးန့ၢ်သုလၢအဖုၣ်လီၤ ယတတဲပၠးလၢအထီထီဘၣ်, ဒီး သုကစၢ်မ့ၢ်အဲၣ်ဒိး သ့ဖးကဒါက့ၤဒီး သ့ယလီၤမးနီၤ, အဝဲ Bangladesh မးနီၤ. အဝဲဘၣ်ဃးလၢတၢ်ဖံးတၢ်မၤတအိၣ်ဘၣ် ပှၤတၢ်ဖံးတၢ်မၤတအိၣ်ဘၣ်, ဒီးပှၤကိးသူကိးပတီၢ်မးနီၤ, အဝဲန့ၣ် Bangladesh မးနီၤ, လဲၤဆူညါတဘ့ၣ်ဒီး လဲၤဆူညါတဘ့ၣ်ဒီးန့ၣ် Uganda, Uganda, Uganda နာ်က့န့ၣ် ကဲဝဲဒၣ်ထံကီၢ်တဘ့ၣ်လၢ အမၤသးဒီးသုးယ့ၢ်လီၤခဲခဲန့ၣ် Uganda န့ၣ်မးနီၤ, ခဲပှၤပူထီၣ်လီထီၣ်ပဒိၣ်ပပှၢ်တၢ်အိၣ်သးထံ ပတဲမးလၢထံကီၢ်တၢ်ပၢတၢ်ပြး တၢ်ဆိကမိၣ်တဒ်သိးဝဲဒီး အ့ၣ်လိာ်သးဝါလိာ်သးကယၢ်ပာ် Uganda မးနီၤ, Uganda, Uganda ဝဲခဲခဲ Uganda နာ်က့န့ၣ် ပှၤပူထီၣ်လီထီၣ်သ့ၣ်တဖၣ်န့ၣ် နမ့ၢ်ကွၢ်လၢအံၤ ပဝဲဒၣ်ပၢၤကီၢ်သ့ၣ်တဖၣ်ဖီၣ်ဝဲဒၣ် အဝဲဒၣ် အအိၣ်လၢတၢ်စံၣ်ညါတကုာ်တကုာ်နီၤ, အဝဲ Uganda အဝဲပူထီၣ်လီထီၣ်လိာ်သးကယၢ်ဝဲဒၣ် Uganda အဝဲပှၤပူထီၣ်ဝဲဒၣ်ပဒိၣ်ပှၤထီဒါပဒိၣ်သ့ၣ်တဖၣ်န့ၣ် ဘၣ်တၢ်ဖီၣ်အီၤမးနီၤ, အဝဲ Uganda အံၤ အဝဲန့ၣ်တၢ်အိၣ်သးန့ၣ် တလီၤဆီလိာ်သးလၢကီၢ်ပယီၤလဲၣ်ကိၢ်ဘၣ် Uganda တၢ်အိၣ်သးမးနီၤ, Uganda အဝဲ Uganda ဒီး Uganda န့ၣ် အဝဲတဲဝဲဒၣ်လၢ အဝဲ Uganda တၢ်အိၣ်သးမးနီၤ, အဝဲန့ၣ် ပှၤမၤဘူၣ်မၤဒါသ့ၣ်တဖၣ်န့ၣ် ဖီၣ်ဝဲဒၣ် ပှၤသူၣ်ဘီၣ်သးစၢ်လၢလဲၤကိးသူကိးပတီၢ်သ့ၣ်တဖၣ်န့ၣ်မးနီၤ, အဃိန့ၣ် ပထံၣ်လၢကီၢ်ပယီၤန့ၣ် ပှၤကိးသူကိးပတီၢ်မုၢ်ယဲၢ်လီၤ, ဒီးပှၤကညီဖိနာ်က့န့ၣ် ပှၤသိၣ်လိအီၤလၢဘၣ်ဟးကိးသူကိးပတီၢ်န့ၣ် အကီၢ်သူပတီၢ်တုၤလၢအမဲရကၤအံၤလီၤ. အမဲရကၤဒီးသိၣ်လိထံဖိကီၢ်ဖိလၢအကီၢ်သူကီၢ်ပတီၢ်ဒီး အထံဖိကီၢ်ဖိကီၢ်ပသူကီၢ်ပတီၢ်ဝဲတပှၢ်တၢၢ်န့ၣ် ဖီၣ်ဝဲတပှၢ်တၢၢ်ယ့ၢ်လီၤမၤဘူးဒီး လၢအိၣ်တနံၣ်န့ၣ် ဖဲ Donald Trump ပၢတၢ်စိၤန့ၣ် ကီၢ်ပသူကီၢ်ပတီၢ်ထီၣ်န့ၣ် ပှၤဖီၣ်ဝဲဒီဒူၣ်ဒီထၢ ယ့ၢ်လီၤ ပှၤ မၤတဘၣ်ဘၣ်တၢ်ခါအံၤ. အဃိန့ၣ်တဂၤလၢဆိကမိၣ်အဃိန့ၣ်ဒီး မုၢ်ကီၢ်န့ၣ် ဝဲပျး မုၢ်ကီၢ်လၢနမ့ၢ်ကွၢ်လၢဝဲဒၣ် ဘၣ်ဃးလၢအံၤန့ၣ် ပကထံၣ်ဝဲ Uganda န့ၣ် ကထံၣ်မတၤ အအံၤထံကီၢ်လၢအဝဲ ထံကီၢ်လၢနးတချုးန့ၣ် Uganda အိၣ်ဝဲဒၣ် Uganda န့ၣ် ပှၢ်တဃဲအံၤလီၤ Uganda, Uganda ယ Uganda မ့ၢ်နီၤ အဝဲန့ၣ် အဝဲ Uganda အဝဲန့ၣ် တၢ်ဘၣ်လီၤပှီၢ်ဒ့တအိၣ်ဘၣ် Uganda ဒီးလၢမုၢ်ကီၢ်တဘ့ၣ်အီၤဒုန့ၣ် မုၢ်ကီၢ်ထံကီၢ်လၢအဂၤတဘ့ၣ်အီၤ Uganda တဘ့ၣ်ဒီး Bangladesh ဒုးအိၣ်ဖးယံာ်မး အဝဲတၢ်ကါတဘၣ်ဘၣ်န့ၣ် အဝဲ Uganda အဃိန့ၣ်ဒီး ဆူညါတခါဒီး တၢ်ကစီၣ်န့ၣ်ကလဲၤဆူညါတခါဒီး လၢဘၣ်ဃးလၢ အံၣ်စရ့လးဒီး Palestine တၢ်ဂ့ၢ် အဝဲ အံၣ်စရ့လးဒီး Palestine တၢ်ဂ့ၢ်န့ၣ် ဒီးအမဲရကၤဒုးထံၣ်ဝဲဒၣ်လၢအံၣ်စရ့လးဒီး Palestine ဒုးကဘၣ်အိၣ်ကီၢ်တဂၤကစၢ်လီၤဆီလီၤ. အိၣ်ဘူးလိာ်သးဒုးတသ့ဘၣ်. ဒီးဘၣ်ဆၣ်သနာ်က့န့ၣ် ခဲခဲအီၤဒုန့ၣ် တၢ်ဂ့ၢ်ကီအိၣ်ဝဲဒ်လဲၣ်န့ၣ် အံၣ်စရ့လးကီၢ်ခိၣ်လၢ Netanyahu န့ၣ် လ့ၤတက့ၤ တအဲၣ်ဒိးဟ့ၣ်ဝဲဒၣ် Palestine ထံကီၢ်ဘၣ်. အဃိန့ၣ်ဒီး အဝဲန့ၣ် ကဲဝဲတၢ်ဂ့ၢ်ကီ ဖးဒိၣ်တခါမး နာ်က့န့ၣ် ခဲခဲန့ၣ် မ့မ့ၢ်လၢ Palestine တပၤအီၤဒုန့ၣ် လၢပထံၣ်လၢပူၤကွံာ် Hamas န့ၣ် Hamas န့ၣ် Hamas န့ၣ် ခီမီန့ၣ် Hamas န့ၣ် အဝဲ တၢ်အံၣ်စရ့လးဒီး Palestine န့ၣ် သးဟ့လိာ်သးဖးယံာ်လံမး သးဟ့လိာ်သးနာ်က့န့ၣ် Hamas န့ၣ် လၢပူၤကွံာ်န့ၣ် တဲဝဲ ခီမီန့ၣ် သုတဲဝဲလၢအံၣ်စရ့လးဒၣ်လဲာ်နၤ ကီၢ်တဘၣ်ဘၣ်. ဘၣ်ဆၣ်သနာ်က့န့ၣ် ခဲခဲန့ၣ် အံၣ်စရ့လးအဝဲဝၤ Palestine နီၤ Hamas သ့ၣ်တဖၣ်န့ၣ် Hamas တဲဝဲဒၣ်လၢ ခီမီန့ၣ် ပှၤမ့ၢ်ဒုးအိၣ်ထီၣ်ဝဲဒၣ် ပှၤမ့ၢ်တူၢ်လိာ်ဝဲဒၣ် Palestine အကီၢ်လီၤတံၢ်လီၤဆဲးန့ၣ် အဝဲတၢ်ပာ်သးအိၣ်လၢကပာ်လီၤက့ၤတၢ်စုကဝဲၤ ခီမီကကဲထီၣ်က့ၤဝဲဒၣ် အဝဲဒၣ် Palestine အသုးတလိၣ်ဃီလီၤမး. အဃိန့ၣ် ယပျးလၢပူၤကွံာ်န့ၣ် သုကထံၣ်ဝဲတၢ်ဂီၤလၢ Palestine န့ၣ် အိၣ်ဝဲခံက့မးနီၤ. တၢ်ဒုးတၢ်ယၤန့ၣ် အိၣ်ဝဲဒၣ်လၢ Hamas အိၣ်တက့န့ၣ်လၢ ကိးဝဲဒၣ်လၢ Gaza တက့န့ၣ်လီၤ. နာ်က့လၢ West Bank တက့န့ၣ် တၢ်ဒုးတၢ်ယၤတအိၣ်ဘၣ်. ဒီး Hamas န့ၣ် တၢ်ပာ်သးအိၣ်ဝဲဒၣ်လၢ တၢ်မ့ၢ်ဒုးအိၣ်ထီၣ်က့ၤဝဲဒၣ် တၢ်မ့ၢ်ဒုးအိၣ်ထီၣ်က့ၤဝဲဒၣ် အံၣ်စရ့လး Palestine အကီၢ်လီၤတံၢ်လီၤဆဲး ဒီးတၢ်မ့ၢ်တူၢ်လိာ်အီၤဃီန့ၣ် အဝဲဒၣ် Hamas န့ၣ် အဝဲကပာ်လီၤက့ၤ တၢ်စုကဝဲၤစံးဒၣ်န့ၣ် ကိးဝဲဒၣ် disarm မး ခီမီန့ၣ် အဝဲကကဲထီၣ်က့ၤဝဲဒၣ် Palestine သုးတဖုဃီလီၤမး. အဝဲန့ၣ် ဖျါဝဲဒၣ်ရှဲရှဲလၢ ပှၤ Hamas သ့ၣ်တဖၣ်န့ၣ် ဂဲၤလိာ်တၢ်လၢအံၣ်စရ့လး Palestine န့ၣ် ကအိၣ်ဒီးကစၢ်ထံကစၢ်ကီၢ်လီၤမး အဝဲဖျါရှဲရှဲလီၤ. အဝဲန့ၣ် ဖျါဝဲဒၣ်ကအံၤ ဒီးမ့မ့ၢ်လၢအံၣ်စရ့လးဒီး အတၢ်ပာ်သးအိၣ်လၢလ့ၤတက့ၢ် ခဲခဲမး အံၣ်စရ့လးဒီးတၢ်ပာ်သးအိၣ်လၢလ့ၤတက့ၢ်လၢ တဘၣ်ဟ့ၣ်ဝဲဒၣ်ပှၤ Palestine အထံကီၢ်ဘၣ်. ပှၤ Palestine ထံကီၢ်န့ၣ် အိၣ်တသ့ဘၣ်. ဒီးသုကထံၣ်ဖဲဖဲန့ၣ် ICJ အိၣ်လီၤ. တၢ်လၢ ICJ န့ၣ် ဘၣ်ဃးဒီးထံဆၢကီၢ်ဆၢတၢ်ဂ့ၢ်မးနီၤ. အဃိန့ၣ် ထံဆၢကီၢ်ဆၢတၢ်ဂ့ၢ်အဃိန့ၣ်ဒီး တၢ်မ့ၢ်ပာ်ပနီၣ်ဝဲ ခီမီန့ၣ် ထံကီၢ်အါဘ့ၣ်ဒီး ယဲသိးလၢထံကီၢ်လၢဒိၣ်ထီၣ်ယဲသိးလၢ အမဲရကၤမ့ၢ်ဂ့ၤ တရူးမ့ၢ်ဂ့ၤ Russia မ့ၢ်ဂ့ၤ ထံကီၢ်လၢအဒိၣ်ထီၣ်သ့ၣ်တဖၣ်မ့ၢ်ပာ်ပနီၣ်ဝဲဒၣ် အဝဲဒၣ် Palestine ထံကီၢ်န့ၣ် တၢ်လီၢ်လၢပှၤအံၣ်စရ့လးဖိလဲၤဂုာ်န့ၢ်ဝဲဒၣ် Palestine အတၢ်လီၢ်သ့ၣ်တဖၣ်န့ၣ် အဝဲန့ၣ် ကဘၣ်က့ၤဟ့ၣ်က့ၤဝဲခဲလၢာ်လီၤ. ဘၣ်မနုၤလဲၣ်လၢန့ၣ် လၢ ICJ န့ၣ် အဝဲစံၣ်ညီၣ်ကွီၢ်န့ၣ် တဲလီၤ အဝဲဆၢတဲာ်ဝဲဝံၤလံမး ဖဲအိၣ်မးကွဲးဝဲဖဲလဲၣ်တတီၤ ကွၢ် အဝဲန့ၣ် အဝဲကွဲးဝဲဒၣ်ကန့ၣ်မး အဝဲဒၣ်လၢ ICJ န့ၣ် တဲဝဲဒၣ် ကွဲးဝဲဖီခိၣ်ဖဲလဲၣ် ဃုမ့ၢ်ဘၣ်ယကဃုန့ၢ်သု အဝဲဃုဝဲဒၣ်ယါန့ၣ်မး အဝဲတဲဒၣ်အိၣ်မး အဝဲမးန့ၣ် ဘၣ်ဃး ICJ န့ၣ် ဘၣ်ဖဲတၢ်တကုာ်လဲၣ် ဘၣ်သ့ၣ်သ့ၣ် ICJ, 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 ICJ ဘၣ်ဃးလၢ ICJ အဆၢတဲာ်ဝဲအိၣ်မးဖဲအံၤ ယဃုဂ့ၤတဘၣ်လၢၤဘၣ်. ဒီးတမံၤဂ့ၤတမံၤဂ့ၤမး တၢ်လၢ Palestine ဒီးအံၣ်စရ့လးကဲဝဲ တၢ်စံၣ်စိၤတဲစိၤအိၣ်လၢပှၤခံဒူၣ်ဒုးတကဲလိာ်သးဘၣ်, တတူၢ်လိာ်လိာ်သးဘၣ်, ဒီးတအဲၣ်ဒိးအိၣ်ဝဲဒၣ်လၢ ခီမီန့ၣ်ဒုး တဂၤလၢကစၢ်စရီလီၤမး မ့ၢ်တဲဒၣ်ကတိၤလၢာ်န့ၣ် လၢတၢ်အဲၣ်တၢ်ကွံတၢ်သးကညီၤလၢဟၢဖၢပူၤဒုးဒိၣ်နီၢ်ဂၤ, မ့မ့ၢ်ယဲသိးလၢ ပှၤအံၣ်စရ့လးဒုးနသ့ၣ်ညါတၢ်လီၤယၤ, ပှၤအံၣ်စရ့လး အဝဲခိၣ်သၣ်ဂံၢ်ဒုးကိးဒိၣ်ဒီးစဲးလီၤ. ဒီးပှၤမ့ၢ်လၢပှၤခရံာ်ဖိလၢန့ၣ် ကသ့ၣ်ညါဝဲလီၤ တၢ်လၢအံၣ်စရ့လးန့ၣ် ကဲဝဲတဖုလၢခိၣ်နူာ်ကိး, ကဲဝဲတဖုလၢနၢ်က့, ကဲဝဲတဖုလၢနးတၢ်ဘၣ်. ဒီးမ့ၢ်ကွၢ်ဃဲၤယဲသိးလၢပှၤခရံာ်ဖိန့ၣ်နီၤန့ၣ် ကစၢ်ခရံာ်န့ၣ် အိၣ်ဖျဲၣ်လၢအံၣ်စရ့လးကျါန့ၣ် ပှၤအံၣ်စရ့လးဖိန့ၣ် အတနာ်ခရံာ်ဘၣ်, အနာ်ဒၣ်ယွၤလီၤ အဝဲန့ၣ်, အဝဲန့ၣ် အဝဲမၤဒၣ်လၢကစၢ်စရီလီၤ အံၣ်စရ့လးန့ၣ်. အဃိန့ၣ်ဒီး တၢ်အိၣ်သးခဲခဲဒုး အဝဲဒၣ်ပတဲမးလၢ အကမၤသးယါလဲၣ်ဒုး ပတဲတဘၣ်ဘၣ်. ဒီးဘၣ်ကွၢ်လၢကီၢ်အမဲရကၤ အဝဲကီၢ်ခိၣ်အိၣ်သး အကီၢ်ခိၣ်ကန့ၢ်ဝဲ ကီၢ်ခိၣ်အဝဲကထီၣ်လၢသီတဂၤဖီခိၣ်ယဲၢ်မး အဝဲကၠိဘၣ်ဒီးဒုးတကဲကီၢ်ခိၣ်လၢၤဘၣ်ဒီး ယဆိကမိၣ်ဒီးတၢ်မုၢ်လၢ်လၢ အဝဲဒၣ် Palestine အဂီၢ်ဒီးကစှၤဘၣ်ဒိၣ်ညါမ့ၢ်လဲၣ် ကၠိဘၣ်ဒီးန့ၣ် အကဲပှၤတဂၤလၢ တၢ်လၢ Democrat န့ၣ် ဖျါလၢ အါတက့ၢ်လၢလူၤတၢ်လၢပှၤအဂၤတၢ်ဘၣ်သးအါကဲ မ့မ့ၢ် Republic အဂီၢ်ဒီး အါတက့ၢ်န့ၣ် သုသ့ၣ်န့ၣ် အိၣ်ဆၢထၢၣ်လၢမုၢ်ကျိၤဝဲၤကွာ် လၢန့ၣ်တပၤအါတကဲးမးနီၤ အဃိန့ၣ် အဝဲန့ၣ်ဘၣ်ဃးလၢတၢ်ဂ့ၢ် တနံၤညါန့ၣ် အဲၣ်ဒိးတဲပၠးသုဘၣ်ဃးလၢထံဂၤကီၢ်ဂၤတၢ်ဂ့ၢ်မးနီၤ, တဲပၠးသုလၢကီၢ်ပယီၤတၢ်ဂ့ၢ်လီၤ. အဝဲဒုးဒီးပကဘၣ်ခိးကွၢ်က့ၤလၢခါဆူညါမးနီၤ, မ့ၢ်ကကတၢၢ်ယၤလဲၣ်နီၤ. အဃိန့ၣ် မ့မ့ၢ်လၢကီၢ်အမဲရကၤဒုးတဲဝဲဒၣ်လၢ ပမ့မ့ၢ်လၢအမဲရကၤဒုး အဲၣ်ဒိးတဲဝဲဒၣ်လၢ ဖဲဖီခိၣ်ဒုးကွဲးလီၤဝဲဒၣ် အမဲရကၤဒုးတဲဝဲဒၣ် ခီမီ ပာ်ဒူၣ်ဒုးဘၣ်မၤန့ၢ်ကစၢ်ကီၢ်လီၤဆီလီၤမး, ဒီးပာ်ဃုာ်ယၤဒုးတသ့လၢၤဘၣ် ခီမီအိၣ်ခိးတချုးလၢၤဘၣ်မး, ကဘၣ်မၤန့ၢ်ကတၢ်ကစီၣ်လီၤမး, ကဘၣ်မၤန့ၢ်ကစၢ်ကီၢ်လီၤဆီဒၣ် အိၣ်လီၤဆီဒၣ်ဝဲ, ခီမီနအိၣ်ဃုာ်တသ့ဘၣ် နဘၣ်အိၣ်လီၤဖးလီၤ. အဝဲန့ၣ်မ့ၢ်အမဲရကၤဒၣ်တၢ်ထံၣ်ဒုးကမး လီၤစဲး, ခဲယါန့ၣ်လီၤ ပှၤဒိကနၣ်တၢ်ဖိ အဝဲန့ၣ် တၢ်ဘျုးတၢ်ဖှိၣ်ကိးဂၤဒဲးလီၤနီၤ.